အဂၤတခါန့ၣ် ဘၣ်ဃးလၢတခူဒဲးသဲတၢ်မၤဒိး ပှၤကွဲးဒၣ်လၢတခူဒဲးမၤဒိးဒီး ပှၤဆိကမိၣ်အနီၢ်ကီၢ်ဃီန့ၣ် တၢ်ကွဲးလီၤတံၢ်လီၤဆဲးန့ၣ် တခူဒဲးသိး တပ်မတော်ထားရှိရေးအတွက် မူချမှတ်နိုင်ရေး တၢ်ယါန့ၣ်အဃိန့ၣ် ပပာ်ဖှိၣ်ဒီးတသ့ဘၣ်. အဃိန့ၣ် ပတဲလၢပပာ်ဖှိၣ်တသ့ဘၣ်. အဝဲန့ၣ်ရှဲရှဲလီၤ. ဒီမိုကရေစီနှင့် ဖက်ဒရယ်ပြည်ထောင်စုတွင် တပ်မတော်တစ်ခုတည်းသာရှိသည်ဆိုတဲ့ နိုင်ငံတကာရဲ့ ကျင့်သုံးမှုကို တိုင်းရင်းသားလက်နက်ကိုင်အဖွဲ့အစည်းက လက်ခံသည်။ ပယီၤမ့ၢ်မၢ ပကဲဝဲဒၣ်အသုးဒုး အခံအခါသ့ၣ်ညါလီၤမ့ၢ်ယၤ ဟီၣ်ခိၣ်ဒီတဘ့ၣ်န့ၣ် ဒီမိုကရေစီထံကီၢ်န့ၣ် သုးမုၢ်ဒိၣ်တဖုလီၤ. သနာ်က့န့ၣ် တၢ်လၢနဘၣ်ဆိကမိၣ်န့ၣ် ဒီမိုကရေစီ ဖက်ဒရယ်ထံကီၢ်နီၤ သုးအိၣ်တၢ်တဖုလီၤ. မ့ၢ်ပမၤတၢ်မၤဒိးဝဲတကဲနီတဂၤဘၣ်. မ့ၢ်ပတဲလၢ ပမၤတၢ်မၤဒိးဝဲတကဲနီတဂၤဘၣ်. အဃိန့ၣ် ပတဲလၢပပာ်ဖှိၣ်တသ့ဘၣ်. မ့ၢ်ပမၤတၢ်မၤဒိးဝဲတကဲနီတဂၤဘၣ်. သုးအိၣ်တၢ်တဖုလီၤ. တၢ်ယါန့ၣ်အဃိန့ၣ် ပပာ်ဖှိၣ်ဒီးတသ့ဘၣ်. အဃိန့ၣ် ပတဲလၢပပာ်ဖှိၣ်တသ့ဘၣ်. အဝဲန့ၣ်ရှဲရှဲလီၤ. မ့ၢ်ပမၤတၢ်မၤဒိးဝဲတကဲနီတဂၤဘၣ်.